ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်တံၤသကိးဖိကိးဂၤဒဲးနီၤ. ဒီပုၢ်ဝဲၢ်တနီၤန့ၣ် တဲယၤလၢ အကနၣ်ယတၢ်တဲအကလုၢ်တသီၣ်ဘၣ်မ့ၢ်နီၤ. အကလုၢ်မ့ၢ်တသီၣ်ဘၣ်န့ၣ် အတလိၣ်လၢ Ringo တဲဒၣ်အကလုၢ်တသီၣ်ဘၣ်တမ့ၢ်ဘၣ်မ့ၢ်နီၤ. လိၣ်လၢ YouTube setting ဟီမ့ၢ်နီၤ. ပဘၣ်လဲၤဝၢ်လီၤလၢ YouTube setting ပူၤ ပဘၣ်လဲၤဆီတလဲက့ၤဒၣ်အိၣ်တစဲးဖိမ့ၢ်နီၤ. အခါန့ၣ် ပှၤကဲထီၣ်ကကန့ၣ် YouTube န့ၣ် အါတက့ၢ်အကဲထီၣ်သးကန့ၣ်လီၤမ့ၢ်နီၤ. တမ့ၢ်ထဲယတၢ်တဲ Ringo တၢ်တဲ channel တဖျၢၣ်ဘၣ်နီၤ. Channel လၢဃၣ်ဃၢၤနၤဒုနၤဒုမ့ၢ်ဂ့ၤ တၢ်လၢအဂုၤအဂၤနာ်အံၤသ့ၣ်န့ၣ် အကဲထီၣ်သးအိၣ်မ့ၢ်နီၤ. သနာ်က့သ့ၣ်န့ၣ် ဒီပုၢ်ဝဲၢ်တံၤသကိးဖိသ့ၣ်နီၤ, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ကိးဂၤဒဲး လၢယအဲၣ်အီၤသ့ၣ်ကိးဂၤဒဲး, ယကလဲၤဒုးနဲၣ်ပၠးနသုနီၤ. ကဘၣ်လဲၤမၤကကလဲၣ်န့ၣ်မ့ၢ်နီၤ. ကဲအဒိနီၤ ယကလဲၤအိးထီၣ်ယတၢ်တဲဖိတယုၢ်မ့ၢ်နီၤ. အိးထီၣ်လၢ Ringo ယၤဒီးနီၤ, Ringo Karen Story. Okay, ပာ်လီၤဒိတၢ်တယုၢ်မ့ၢ်နီၤ. Sorry နီၤ, ကၠီၣ်ညၣ်ဒီးတဲဝဲ ကရၤဘၣ်လၢတပှီၤ. Okay, အဝဲအခါဒီးယတၢ် Okay, ယတၢ်ဒီးအကလုၢ်သီၣ်မ့ၢ်နီၤ. သနာ်က့သ့ၣ်န့ၣ် မ့မ့ၢ်လၢဒီပုၢ်ဝဲၢ်တၢ်သ့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တၢ်ဟီဒုန့ၣ် အကလုၢ်မ့ၢ်တသီၣ်ဘၣ်န့ၣ် နဘၣ်ဟဲဖဲ စုစ့ၣ်စုထွဲ တၢ်ကရံၣ်ဒံၣ်အစုစုအိၣ်တခါန့ၣ်ဧါ, ဆီလီၤဖဲအံၤကျဲ, မ့ၢ်ဘျီဒုန့ၣ် ကဲဝဲ quality, playback speed မနုၤလဲၣ်, caption, ဘျီဒုန့ၣ် audio track န့ၣ်ဧါ, audio track န့ၣ် ယတၢ်န့ၣ်အိၣ်လၢ Thai original မ့ၢ်နီၤ. အဃိသတးန့ၣ် လဲၤဆီလီၤဖဲ audio track အံၤ, မ့ၢ်အိၣ်လၢ English န့ၣ်န့ၣ် အခါအံၤယတၢ်န့ၣ် အဘၣ်လံမ့ၢ်နီၤ, အိၣ်လၢ Thai original အဃိသတးန့ၣ် problem တအိၣ်ဘၣ်မ့ၢ်နီၤ. မ့မ့ၢ်လၢအိၣ်လၢ English အဒိ ပဃုပၠးလၢ English နီၤအံၤ ကဲ ပ play လီၤပၠးဝဲ NMXM. XM. အဝဲသီၣ်ဂ့ၤလၢတၢ်တဒူၣ်န့ၣ်ဟီမ့ၢ်နီၤ, နၢ်တပၢၢ်ယဲၢ်ဘၣ်. အဃိသတးန့ၣ် ကဲပကက့ၤကွၢ်ဖဲအံၤနီၤ, အမ့ၢ်အိၣ်ယဲၢ်န့ၣ်န့ၣ် ကဲပက့ၤဆီလီၤတဖဲ audio track နီၤ, တၢ ခံ သၢ လွံၢ်ခါတခါန့ၣ်ယၤဒီးနီၤ. ကဲဆီလီၤ audio track ဘျီဒုန့ၣ် အခါအဝဲ all right ဃာ်သးလၢ English မ့ၢ်ဧါနီၤ, ကဲပကက့ၤ all right က့ၤလၢ Thai မ့ၢ်နီၤ. က့ၤ Thai လီၤ play လီၤပၠးဝဲနီၤ. ဒီးယသကိးမုၣ်အ့သးလီၤယၤဒီး Okay နီၤ, အဝဲန့ၣ် သီၣ်ထီၣ်လံနီၤ. တဲတဘၣ်အီၤနီၤ, ဒီပုၢ်ဝဲၢ်တံၤသကိးဖိသ့ၣ်လၢအအိၣ်လၢတၢ်လီၢ်အယံၤနီၤ, လၢထံကီၢ်အဂုၤအဂၤသ့ၣ်ဟီဒုန့ၣ် အနသုလဲၤဃုကွၢ်ပၠးဝဲ, သုဆီတလဲပၠးဝဲဖဲန့ၣ် audio တခါတခါမ့ၢ်နီၤ. ယဲယတၢ်ဟီဒုန့ၣ် အိၣ်လၢ English ဒီး original Thai မ့ၢ်နီၤ, အိၣ်ခံခါ, အဃိသတးန့ၣ် နယွဲအီၤဖဲန့ၣ်န့ၣ် အကဘၣ်သီၣ်ထီၣ်လီၤမ့ၢ်နီၤ. မ့ၢ်နီၤ တၢ်ဘျုးတၢ်ဖှိၣ်ဆိချ့မၤန့ၢ်အီၣ်ကဲပူၤဒုပူၤဒါနဒုနဒါကိးဒံကိးဂၤဒဲးနီၤ. တၢ်တဲဝံၤဒုကထီၣ်ဒီးလၢခံတနံၤ မးဒီးကထီၣ်လၢအသီတယုၢ်မ့ၢ်နီၤ. မ့ၢ်တနံၤညါဟီဒုန့ၣ် ယဟဲတဲဒုးသ့ၣ်ညါဆိဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်ဘၣ်ဃးဒီးတၢ်ကလုၢ်သီၣ်တသီၣ်န့ၣ်လီၤနီၤ. တၢ်ဘျုးတၢ်ဖှိၣ်ဆိချ့ယွၤဆိၣ်ဂ့ၤ မၤန့ၢ်အီၣ်ကဲကိးဒံကိးဂၤဒဲး. Bye.